အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါဒံၣ်စ့ဘၢၣ် အသီ 20 နံၤ, လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဒဝဲၢ်မုၢ်ထီၣ်ကဝီၤပူၤ ကညီတၢ်ပၢၢ်ဆၢကဒဲကဒဲ တၢ်ဒုးကဲထီၣ်တၢ်ကစီၣ်, ကီၢ်ပယီၤပိာ်ခွါလၢကၠီၣ်တဲၣ်က့ၤဆှၢတဖၣ် တၢ်ကဒုးကဲသုးအဂီၢ် သုးကီၣ်ကးဖီၣ်ဃာ်တၢ်ကစီၣ်, ကီၢ်ပယီၤပမၤတၢ်ဖိလၢဃ့ထီၣ်တၢ်ကမၤစှၤလီၤန့ၣ် တၢ်မၤအါထီၣ် visa သးသမူတၢ်လၢာ်ဘူၣ်လၢာ်စ့ အပှ့ၤကလံၤတဖၣ်, ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် တီၢ်ဝဲဒီးဖီၣ်န့ၢ်ဆူၣ်အီၤတၢ်ကစီၣ်ဒီး ဝးသုးကလၢၤတဖၣ်ကထုးကွံာ်သးအဂီၢ် တၢးပီၣ်တဲသကိးဝဲအဖၢမုၢ်လီၤအဂ့ၢ် ကၠီၣ်တဲၣ်သုးမုၢ်ဒိၣ်တဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိး. ဒဝဲၢ်ကီၢ်ဆၣ်မုၢ်ထီၣ်ကဝီၤပူၤ ဖဲသုးကီၣ်ကးဟဲထီၣ်သုးကျိၤဒီးဂံၢ်ဘါအါအဂီၢ်ကတီၢ် KNU ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ် 4, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကီၢ်သူလ့ၤသုးမုၢ်ဒိၣ် KTLA တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ခံကပၤသုးတဖၣ်တၢ်ဒုးကဲထီၣ်ဝဲဖဲ ဟ့ၣ်ဒါသဝီဒီး ဟ့ၣ်ဒါဘ့ၣ်သဝီအဘၢၣ်စၢၤ ယံၤပူၤဝးသဝီကပိာ်ကပၤဝံၤ ခးလိာ်သးဒီးကျိဖးဒိၣ်ကျိဖိတဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. KNU သုးက့နီၣ်ဂံၢ် 4 ဘျံးဒဝဲၢ်ကီၢ်ရ့ၣ် အနဲၣ်ရွဲၣ် ပဒိၣ်စီၤအဲၣ်နၤတဲဝဲလၢ လၢတဂီၤအံၤတၢ်ဒုးကဲထီၣ်ဝဲလီၤ. တၢ်ကဲထီၣ်အသးအံၤ မ့ၢ်တၢ်ဂ့ၢ်လၢပိာ်ထွဲထီၣ်ခံတဖၣ်လီၤ. KTLA န့ၣ် ခးသံကွံာ်ပသုးဒ့ခိၣ်ခံတဂၤဝံၤအလီၢ်ခံ အဝဲသ့ၣ်မၤအါထီၣ်ဂံၢ်ဘါဖဲတၢ်လီၢ်ဖဲန့ၣ်လီၤ. ပသုးဖိတဖၣ်စ့ၢ်ကီး လၢအဝဲသ့ၣ်တၢ်ကူၣ်မၤသံအဖီခိၣ် ပထီၣ်မၤပျီကွံာ်ဟီၣ်ကဝီၤအိၣ်ဝဲန့ၣ်လီၤ. ဖဲလါဒံၣ်စ့ဘၢၣ် 4 သီနံၤ KNU သုးက့နီၣ်ဂံၢ် 4, KNLA သုးရ့ၣ် 12 သုးဒ့ 4 အသုးဒ့ခိၣ်ခံ စီၤပၤကၠိန့ၣ် ကီၢ်သူလ့ၤသုးမုၢ်ဒိၣ်ဆၣ်ကဆီသုးတြိၤ သုးရ့ၣ် 3 ဘိၣ်ဒါက့ၣ်ဒီးအစုဒီးဖီလာ်သုးတဖၣ်ခးသံကွံာ်အီၤန့ၣ်လီၤ. တၢ်ကဲထီၣ်အသးအံၤဝံၤအလီၢ်ခံ ဒဝဲၢ်ကီၢ်ဆၣ်မုၢ်ထီၣ်ကဝီၤပူၤ သုးက့နီၣ်ဂံၢ် 4 အသုးဒီး KTLA ကီၢ်သူလ့ၤသုးမုၢ်ဒိၣ်အဘၢၣ်စၢၤ ခံကပၤတၢ်ဖ့ၣ်ဆၢဆူၣ်ထီၣ်ဝဲအဂ့ၢ် လီၢ်ကဝီၤဖိဒီးတၢ်ပၢၢ်ဆၢသုးဖိတဖၣ်တဲဝဲလီၤ. တၢ်ဒုးကဲထီၣ်ဝံၤအလီၢ်ခံ ဖဲတၢ်ဒုးကဲထီၣ်အလီၢ်အကပၤ ဖဲဖိလမၢန့ၣ် ပှၤဃုစၢၤတၢ်ခဲလၢာ် ကီၢ်သူလ့ၤသုးမုၢ်ဒိၣ်တဟ့ၣ်တၢ်ပျဲလၢကမၤကဒီးဝဲလၢၤဘၣ်ဒီး မၢက့ၤဝဲအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. ကီၢ်သူလ့ၤသုးမုၢ်ဒိၣ်န့ၣ် ဖဲအပူၤကွံာ် 2022 နံၣ်အပူၤ KNDO သုးရိၣ်မဲခိၣ်ကျၢၢ်လီၢ်လံၤ သုးခိၣ်ကျၢၢ်ဖိစီၤနၢၤဒါမၠးန့ၣ် ဟးထီၣ်ကွံာ်လၢကညီဒီကလုာ်စၢဖှိၣ်ကရၢ KNU တၢ်တီခိၣ်ရိၣ်မဲအဖီလာ်ဝံၤ ကရၢကရိဒုးအိၣ်ထီၣ်ဝဲန့ၣ်လီၤ. လၢဒဝဲၢ်ကီၢ်ရ့ၣ်ပူၤတခီ ဘိၣ်အဲၣ်ခွံကီၢ်လၤဖိ တီခိၣ်ရိၣ်မဲသုးတဖၣ်ဒီး KNLA သုးက့နီၣ်ဂံၢ် 4 တဖၣ်အဘၢၣ်စၢၤ ဖဲအပူၤကွံာ်နံၣ် ခံကပၤတၢ်ခးလိာ်သးအိၣ်ထီၣ်ဝဲဒီး ခံကပၤလၢာ်ခိၣ်နၢ်ဒီးသုးဖိတဖၣ် ဘၣ်သံဒီးဘၣ်ဒိဘၣ်ထံးအိၣ်ဝဲလီၤ. သုးကီၣ်ကးသုးစ့ၢ်ကီး ဖဲလါဒံၣ်စ့ဘၢၣ် 19 သီနံၤ ဂီၤအကတီၢ်န့ၣ် အိၣ်လၢပကၣ်ရံၣ်သဝီဒီး ဆှၢထီၣ်အသုးဖိဂံၢ်ဘါ 300 ဂၤဃၣ်ဃၣ်ဒီး နီၤဖးလီၤသုးကျိၤခံကျိၤဟဲထီၣ်ဝဲဖဲ ကညီဖီၣ်စုကဝဲၤကဒဲကဒဲခးလိာ်သးတၢ်လီၢ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. ဒဝဲၢ်ကီၢ်ဆၣ်မုၢ်ထီၣ်ဟီၣ်ကဝီၤန့ၣ် ကီၢ်သူလ့ၤသုးမုၢ်ဒိၣ် ကညီတၢ်ထူၣ်ဖျဲးသုးမုၢ်ဒိၣ်တကးဘၣ် မ့ၢ်ဟီၣ်ကဝီၤတခါလၢ NUG အစုတီၤဖီလာ် ကမျၢၢ်တၢ်ဒီသဒၢသုး ပကဖ သုးတဖၣ်ဒီး လိာ်ခၢၣ် PDF သုးဖိတဖၣ် ဟူးဂဲၤဆီလီၤသးအလီၢ်န့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢ ဝ့ၢ်ကီၢ်သီကဘီသန့ ဖဲလါဒံၣ်စ့ဘၢၣ် 18 သီ ဂီၤ 10 နၣ်ရံၣ်ဃၣ်ဃၣ်အကတီၢ် ပှၤကီၢ်ပယီၤဖိလၢဘၣ်တၢ်က့ၤဆှၢအီၤ 219 ဂၤအကျါ ပိာ်ခွါခဲလၢာ်တၢ်ကဒုးကဲသုးအဂီၢ် တၢ်က့ၤဖီၣ်အီၤအဂ့ၢ် ပှၤလၢအိၣ်ဘူးဒီးဟံၣ်ဖိဃီဖိတဖၣ်တဲဝဲန့ၣ်လီၤ. လၢဝ့ၢ်ယနီၣ်ဃိာ်ပူၤ လၢတၢ်ဂ့ၢ်အကလုာ်ကလုာ် ပှၤကီၢ်ပယီၤဖိ 219 ဂၤလၢ လီၤဘၣ်တၢ်ကမၣ်အံၤ လၢယနီၣ်ကဘီသန့တဆီ ဘၣ်တၢ်က့ၤဆှၢအီၤဆူ ဝ့ၢ်ကီၢ်သီကဘီသန့အဂ့ၢ် တၢ်သ့ၣ်ညါဘၣ်လီၤ. ပှၤလၢဘၣ်တၢ်က့ၤဆှၢအီၤ 219 ဂၤအကျါ ပိာ်မုၣ်တဖၣ်ပျၢ်ကွံာ်ဝဲဒီး ပိာ်ခွါတဖၣ်တခီ တၢ်ဖီၣ်က့ၤကိးအီၤဖဲကီၢ်သီကီၢ်ဆၣ် ဃုတၢၢ်သဝီခီၣ်ချ့သုးရ့ၣ် 262 သုးကလၢၤပူၤအဂ့ၢ် ပှၤလၢအိၣ်ဘူးဒီးဟံၣ်ဖိဃီဖိတဖၣ်တဲဝဲလီၤ. တဘျီအံၤအိၣ်ထဲသးစၢ်တဖၣ်လီၤ. ပိာ်မုၣ်လၢတၢ်က့ၤဆှၢတဖၣ်တၢ်ပျၢ်ကွံာ်ဝဲလီၤ. က့ၤကိးပိာ်ခွါခဲလၢာ်လီၤ. အခဲအံၤတဒ်သိးလၢညါလၢၤဘၣ်. လဲၤထုးထီၣ်တန့ၢ်ဘၣ်. မ့ၢ်တုၤလၢန့ၣ်မးဒီးတၢ်သမံသမိးဝံၤ သးစၢ်သးပှၢ် တၢ်ဆါအိၣ်တအိၣ်ကဘၣ်တၢ်ဃုထၢဝဲလီၤ. ဖဲမုၢ်နံၤအဝဲန့ၣ်မးဒီး တၢ်ကသ့ၣ်ညါဘၣ်လၢကဘၣ်ကဲသုးပှၤဂၤန့ၣ်လီၤ. သုးကီၣ်ကးန့ၣ် လၢအခဲအံၤအလီၢ်ခံ လၢတၢ်ကိးသုးဖိသီအဂီၢ် တၢ်ဟ့ၣ်စ့တန့ၢ်လၢၤဘၣ်ဒီး ဖီၣ်တၢ်အါထီၣ်န့ၢ်ဒံးအပူၤကွံာ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. ဒ်န့ၣ်အသိး ဝ့ၢ်ပူၤကဝီၤဒ့တဖၣ်အပူၤစ့ၢ်ကီး တၢ်ကကဲသုးအဂီၢ် သုးကီၣ်ကးပညိၣ်ဖီၣ်ဝဲသးစၢ်တဖၣ်အိၣ်ဝဲဝံၤ ဆှၢဝဲတဘျီဃီဆူသုးတၢ်မၤလိအလီၢ်အဂ့ၢ် ပှၤဝ့ၢ်ဖိတဖၣ်တဲဝဲလီၤ. လၢကီၢ်သီကဘီသန့ ပှၤလၢသုးကီၣ်ကးက့ၤဖီၣ်လၢကဘၣ်ကဲသုးတဖၣ် ခီဖျိလၢထံကျဲတဆီလၢဘျံးတကပၤ တၢ်ဆှၢအီၤလၢကဘီချံတဖၣ်ဝံၤ တၢ်ဆှၢကဒီးအီၤဆူသုးဖိသီတၢ်သိၣ်လိသုးကလၢၤပူၤအဂ့ၢ် ကီၢ်သီဝ့ၢ်ဖိတဖၣ်တဲဝဲန့ၣ်လီၤ. ကီၢ်ကၠီၣ်တဲၣ် ဆၣ်မိၣ်ဆၣ်ခိၣ်ကီၢ်ရ့ၣ် အီနွဲၣ်အီရၣ်ဟီၣ်ကဝီၤ ထးတၢ်မၤလီၢ်တတီၤအပူၤ ကီၢ်ပယီၤပှၤမၤတၢ်ဖိလၢဃ့ထီၣ် တၢ်ကမၤစှၤလီၤန့ၢ် တၢ်မၤအါထီၣ် visa သးသမူအပှ့ၤကလံၤတဖၣ် ကၠီၣ်တဲၣ်ဘၣ်မူဘၣ်ဒါတဖၣ်တီၢ်ဝဲဒီးဖီၣ်န့ၢ်ဆူၣ်ဝဲအဂ့ၢ်န့ၣ် တၢ်သ့ၣ်ညါဘၣ်လၢပှၤဟူးဂဲၤလၢပှၤမၤတၢ်ဖိအဂ့ၢ်ဝီတဖၣ်အိၣ်န့ၣ်လီၤ. ကီၢ်ပယီၤပှၤမၤတၢ်ဖိ 300 ဘျဲၣ်လၢ မၤတၢ်ဖဲထးတၢ်မၤလီၢ်တဖၣ်အံၤ ဖဲမဟါနံၤ လါဒံၣ်စ့ဘၢၣ် 19 သီနံၤ ဂီၤအဆၢကတီၢ် တချုးနုာ်လီၤဆူတၢ်မၤလီၤဒံးဘၣ်အကတီၢ်န့ၣ် ခီဖျိလၢတၢ်မၤအါထီၣ် visa သးသမူ အပှ့ၤကလံၤဒိၣ်တလၢအဃိ ပာ်ဖှိၣ်ဃ့ထီၣ်ဝဲလၢတၢ်ကမၤစှၤလီၤန့ၢ်အီၤအပူၤ ထါတၢ်မၤလီၤပှၤဘၣ်မူဘၣ်ဒါတဖၣ် ကိးဝဲကၠီၣ်တဲၣ်ပၢၤကီၢ်ဒီးတၢ်ဘံၣ်တၢ်ဘၢတဖၣ်ဝံၤ တီၢ်ဝဲဒီးဖီၣ်န့ၢ်ဆူၣ်ဝဲပှၤမၤတၢ်ဖိတဖၣ်န့ၣ်လီၤ. တၢ်မၤကစၢ်ကိးဝဲပၢၤကီၢ်ဒီးပှၤဘၣ်မူဘၣ်ဒါတဖၣ်ဝံၤ မၢဖီၣ်ဝဲန့ၣ်လီၤ. တၢ်လၢာ်ဘူၣ်လၢာ်စ့ၤအပှ့ၤကလံၤဒိၣ်တလၢအဃိ တၢ်ဃ့ထီၣ်ဒ်အံၤအဖီခိၣ် တီၢ်ဝဲဒီးဖီၣ်န့ၢ်ဆူၣ်ပှၤမၤတၢ်ဖိတဖၣ်န့ၣ် မ့ၢ်တၢ်မၤကမၣ်ပှၤမၤတၢ်ဖိခွဲးယာ်ဒီး ပှၤဂ့ၢ်ဝီခွဲးယာ်န့ၣ်လီၤ. တၢ်မၤဝဲဒ်အံၤန့ၣ် မ့ၢ်တၢ်မၤဟးဂီၤကၠီၣ်တဲၣ်အသုးသ့ၣ်လၤကပီၤအဂ့ၢ် ACC ကိးယဲၢ်မ့ၢ်စံးဝဲန့ၣ်လီၤ. ပှၤမၤတၢ်ဖိခိၣ်နၢ်လၢတီခိၣ်ရိၣ်မဲဃ့ထီၣ်တၢ်တဖၣ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်တီၢ်ဝဲဒီးဖီၣ်ဃာ်ဝဲဝံၤ ကတီၢ်ခဲအံၤခံခီခံကပၤတၢၣ်ပီၣ်တဲသကိးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်မၤအါထီၣ် visa သးသမူခံနံၣ်န့ၣ် တၢ်မၤကစၢ်ဃ့ဝဲတကလးဝံၤ တၢ်အံၤန့ၣ်အပှ့ၤကလံၤအါန့ၢ်ဒံးအပူၤကွံာ်ခံဘျီအဃိ ပှၤမၤတၢ်ဖိတဖၣ်ဃ့ထီၣ်ဝဲန့ၣ်လီၤ. လၢကတီၢ်ခဲအံၤ ကီၢ်ကၠီၣ်တဲၣ်ဒီတဘ့ၣ်တၢ်မၤလီၢ်တဖၣ်အပူၤ ကီၢ်ပယီၤပှၤမၤတၢ်ဖိတဖၣ်ပာ်ဖှိၣ်ဃ့ထီၣ်လၢ ဒ်သိးတၢ်ကတၢၣ်ပီၣ်ထိၣ်ဃူတၢ်လၢာ်ဘူၣ်လၢာ်စ့ၤအဂီၢ် အါတက့ၢ်န့ၣ် ဘၣ်လီၢ်ဘၣ်စးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 17 သီအနံၤစ့ၢ်ကီး ကီၢ်ပယီၤပှၤမၤတၢ်ဖိအကထိဘျဲၣ်လၢမၤတၢ်ဖဲ ကီၢ်ကၠီၣ်တဲၣ်တၢ်မၤလီၢ်သၢလီၢ်အပူၤတဖၣ် ဃ့ထီၣ်ဝဲတၢ်ကမၤလီၤစှၤန့ၣ် တၢ်မၤအါထီၣ် visa သးသမူတၢ်လၢာ်ဘူၣ်လၢာ်စ့ၤအပူၤ တၢၣ်ပီၣ်တဲသကိးဝဲဘၣ်လီၢ်ဘၣ်စးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. Bangkok Post တၢ်ကစီၣ်ပာ်ဖျါဃာ်ဝဲလၢ ဝးသွံၣ်စၢဖှိၣ်သုးမုၢ်ဒိၣ် UWSA သုးကလၢၤခွံဖျၢၣ်လၢ ဆီလီၤဃာ်အသးဖဲ ယိၤဒိၣ်ကီၢ်စဲၣ်မုၢ်ထီၣ် ကၠီၣ်တဲၣ်ပယီၤကီၢ်ဆၢကပၤတဖၣ် ကထုးကွံာ်သးအဂီၢ် တၢၣ်ပီၣ်တဲသကိးဝဲအဖၢမုၢ်ဒံးလီၤအဂ့ၢ် ကၠီၣ်တဲၣ်သုးမုၢ်ဒိၣ်တဲဝဲန့ၣ်လီၤ. တၢ်ကစီၣ်ပာ်ဖျါဃာ်ဝဲစ့ၢ်ကီးလၢ ကၠီၣ်တဲၣ်သုးမုၢ်ဒိၣ်တခီ အိၣ်ကတီၢ်ဆိဘၣ်သးလၢ တၢ်ကဘှါရှဲတၢ်သဘံၣ်သဘုၣ်တဖၣ်အဂီၢ်ဒီး တၢ်မ့ၢ်ဘှါရှဲလၢသုးဂ့ၢ်ဝီအကျဲန့ၣ် မ့ၢ်အလီၢ်ခံကတၢၢ်တၢ်ဘှါရှဲအကျဲအဂ့ၢ်န့ၣ်လီၤ. လၢန့ၣ်အမဲာ်ညါ တၢ်မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးတဖၣ် တဆီဝံၤတဆီဒီး တၢ်ထံၣ်လိာ်ဘှါရှဲဃုအဆၢလၢ တၢ်မုာ်တၢ်ခုၣ်အပူၤအဂ့ၢ်စံးဝဲန့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 18 သီနံၤ ကၠီၣ်တဲၣ်သုးမုၢ်ဒိၣ်ဒီးဝးပှၤဘၣ်မူဘၣ်ဒါတဖၣ် ထံၣ်လိာ်တၢၣ်ပီၣ်တဲသကိးတၢ်ဖဲဝ့ၢ်ကံၢ်မဲအဆၢကတီၢ် ကၠီၣ်တဲၣ်ဃ့ထီၣ်လၢဝးသုးကလၢၤခွံဖျၢၣ်လၢဆီလီၤဃာ်အသးဖဲ ကီၢ်ဆၢအပူၤတဖၣ် ကထုးကွံာ်သးအဂီၢ်န့ၣ်လီၤ. လါဒံၣ်စ့ဘၢၣ် 7 သီအနံၤန့ၣ် UWSA အလံာ်ဘိးဘၣ်ရၤလီၤအပူၤ ကွဲးဖျါဃာ်ဝဲဒီးတရူးကျိာ်လၢ ဝးသုးမုၢ်ဒိၣ်န့ၣ် တမ့ၢ်ကၠီၣ်တဲၣ်သုးမုၢ်ဒိၣ်အဒုၣ်ဒါဘၣ်အဂ့ၢ်န့ၣ်လီၤ. လံာ်ဘိးဘၣ်ရၤလီၤအပူၤ ကွဲးဖျါဃာ်စ့ၢ်ကီးဝဲလၢ ကၠီၣ်တဲၣ်ဒီးဝးသုးမုၢ်ဒိၣ်အဘၢၣ်စၢၤ တၢ်ဒုးကကဲထီၣ်အဂ့ၢ် တၢ်ကွဲးဖျါထီၣ်တဖၣ်န့ၣ် မ့ၢ်ဒၣ်တၢ်ကွဲးတၢထီၣ်တၢလီၤအဂ့ၢ်ဒီး ဝးသုးမုၢ်ဒိၣ်တခီဃုဝဲတၢ်မုာ်တၢ်ခုၣ်ထီဘိလီၤဒီး ဒ်သိးတၢ်ဒုးကကဲထီၣ်အဂီၢ် တၢ်ဆီၣ်တခူထီၣ်တဖၣ်အဖီခိၣ် ထီဒါဝဲဆူၣ်ဆူၣ်ကိၢ်ကိၢ်အဂ့ၢ်စံးဝဲန့ၣ်လီၤ.